နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ် တၢ်ဂီၤမူတခါ ယဒိသၢဘျီလံ. ယဒိတဘျီဒီးယကူးဒီး ယဒိတဘျီဒီးယကူး, ယဒိဝံၤခံဘျီလံဖဲမုၢ်ကီၢ်န့ၣ်, ဒိကကတၢၢ်လီၤကူးဖးထီလီၤထံၣ်န့ၣ် ဘၣ် delete ကွံာ်တၢ်ဂီၤမူ အအံၤသၢဘျီတဘျီ, ခိးကွၢ်ဒ်မ့ၢ်ကကူးဒံးဧါ ယမ့ၢ်ကူးန့ၣ် ဒ်ယဆိကမိၣ်သး ယကပျၢ်လီၤဒ်သိးဒီး ယကူးအတကူးအဒီးတၢ်ဂီၤမူပူၤ ယမ့ၢ်ကူးဒီးသုကထံၣ်ဘၣ်လီၤ. တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ Khaosod Online အတၢ်ကစီၣ်တခါ, အဝဲကွဲးလီၤဝဲဒၣ်အခိၣ်တီလၢယိၤကျိာ် တဲဝဲ เด็ก 10 ขวบ ยกพวกไล่แทงหนุ่มกัมพูชาวัย 23 หลังขอ 10 บาทไม่ยอมให้ အဝဲန့ၣ်မ့ၢ်ဝဲဒၣ်အတၢ်ကစီၣ်ခိၣ်တီ တဲဝဲဒၣ်လၢပှၤဖိသၣ်အနံၣ် 10 သ့ၣ်တဖၣ် ခံဂၤသၢဂၤလွံၢ်ဂၤယဲၢ်ဂၤ ပာ်ဖှိၣ်ထီၣ်သးလူၤဆဲးဝဲဒၣ် Cambodia ပိာ်ခွါအသးအိၣ် 23 နံၣ်တဂၤ တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်လၢ အဃ့ဝဲဒၣ် Cambodia ပိာ်ခွါတဂၤအံၤအစ့တန့ၢ်ဘၣ် ဃ့ဝဲ 10 တၢ်တဟ့ၣ်အီၤဘၣ် အဃိသတးဒီးန့ၣ်ဒီး ကဲထီၣ်က့ၤဝဲဒၣ်တၢ်သူၣ်တမံတၢ်သးတမုာ်ဘၣ် ဝံၤဘျီန့ၣ်ဒီးလူၤဆဲးဝဲဒၣ် Cambodia ပိာ်ခွါတဂၤအံၤဒီးဃဲးန့ၣ်လီၤ. အဝဲအံၤန့ၣ် မ့ၢ်တၢ်လီၤပျံၤပှၤဒၣ်ပှၤဖိသၣ်နံၣ် 10 လီၤနၤဧၢ, ဝဲဒၣ်စိၤလၢညါခါ အနံၣ် 10 ဒုးကျၢၤပျုၤဘၣ် ဘၣ်ဆၣ်နာ်က့ဒီး အအံၤတဒူၣ်အံၤဒူၣ်မးနၤ, တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲတနံၤညါအံၤ ဖဲ 24 ခံ 2025 ဖဲတၢ်ခံးလီၤထီၣ်လံ ဖဲ 7 နၣ်ရံၣ် 57 ပနံး ဖဲအပူၤကွံာ်အံၤန့ၣ်လီၤ. တၢ်ကစီၣ်ခိၣ်တီ ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါ တၢ်ကစီၣ်တခါန့ၣ် တထီလၢကဲဆီးဘၣ်နီၤ, တဲဝဲဒၣ်ကကးအံၤ ဖဲ 24 ခံ 2025 န့ၣ် ပၢၤကီၢ်လၢအိၣ်လၢဘီကီးပူၤတၢ်လီၢ်တတီၤဖဲထၣ်ရၢ, ပၢၤကီၢ်ဖဲထၣ်ရၢန့ၣ်ဒီး အဝဲဒိးန့ၢ်ဘၣ်ဝဲတၢ်ကစီၣ်လၢပှၤတဲပၠးသုဝဲသ့ၣ်တဖၣ်လၢတၢ်အ့ၣ်လိာ်ဆိးက့လိာ်ကဲထီၣ်အသး, အဃိန့ၣ် ဘၣ်တၢ်ဆဲးအီၤဒီးဃဲးအိၣ်စ့ၢ်ကီးဝဲဒၣ်လၢတၢ်ကဲထီၣ်သးအလီၢ်ဖဲန့ၣ်တဂၤ, တၢ်ကဲထီၣ်သးအလီၢ်န့ၣ် ဖဲကၠိတဖျၢၣ်အမဲာ်ညါ ကိးဝဲဒၣ်အမံၤလၢယိၤန့ၣ်လၢ โรงเรียนชุมชนคลองเตย အတၢ်လီၢ်, ဝံၤဘျီန့ၣ်ဒီး တုၤမ့ၢ်လၢဒိးန့ၢ်ဘၣ်တၢ်လီၢ်တၢ်ကျဲလီၤတံၢ်လီၤဆဲးကကန့ၣ်ဘျီန့ၣ် ပၢၤကီၢ်သ့ၣ်တဖၣ်န့ၣ်ဒီး ကွဲလီၤဝဲဒၣ်အသးလဲၤဝဲဒၣ်ဆူတၢ်ကဲထီၣ်သးအလီၢ်န့ၣ်လီၤ. တုၤမ့ၢ်လၢလဲၤဝဲဒၣ်ဖဲန့ၣ်ဝံၤဘျီန့ၣ်ဒီး ထံၣ်ဘၣ်ဝဲဒၣ် ပှၤပိာ်ခွါအသးအိၣ် 23 နံၣ်တဂၤ အမံၤလၢ ဝၣ်ဆံၣ်ဆူ အဝဲမ့ၢ်ဝဲဒၣ်ပှၤ Cambodia ဖိ, ဖဲန့ၣ်န့ၣ် ပှၤပၢၤကီၢ်လဲၤတုၤဘျီဒီး ထံၣ်ဘၣ်ဝဲ ဝၣ်ဆံၣ်ဆူ မ့ၢ်န့ၣ် ဘၣ်တၢ်ဆဲးအီၤဒီးဃဲးလၢအဂုာ်ဃံအစ့ၣ်တကပၤ, ဝံၤဘျီန့ၣ် အခိၣ်သၣ်ဃံသနာ်က့ ဘၣ်ဒိစ့ၢ်ကီးဝဲဒၣ်ဒီးဃဲးန့ၣ်လီၤ. အဃိတဲဝဲဘၣ်တၢ်လဲၤဆှၢအီၤလၢတၢ်ဆါဟံၣ် ဒ်သိးဒီးကဘၣ်တၢ်ကဒိးတၢ်ကူစါယါဘျါ, ပှၤကဘၣ်လဲၤ X-ray ကွၢ်မ့ၢ်အတၢ်ပူၤလီၢ်န့ၣ်မ့ၢ်အယီၤဧါ, မ့ၢ်အတယီၤဘၣ်ဧါန့ၣ်လီၤ. ဝံၤဘျီန့ၣ် ပၢၤကီၢ်န့ၣ်ဒီး သံကွၢ်သံဒိးက့ၤဝဲဒၣ်ပှၤလၢအထံၣ်တၢ်လၢအကဲထီၣ်သးသ့ၣ်တဖၣ် ပှၤလၢအထံၣ်တၢ်ကဲထီၣ်သးသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်ကကးအံၤ တဲဝဲပၢၤကီၢ်ဧၢ, ပှၤဖိသၣ်န့ၣ် အိၣ်ဒၣ်တၢ်လွံၢ်ဂၤယဲၢ်ဂၤလီၤ တဲဝဲ, လွံၢ်ဂၤယဲၢ်ဂၤန့ၣ် ပာ်ဖှိၣ်ထီၣ်အသးအညါဘီၣ်ကတၢၢ်န့ၣ် အနံၣ် 10 နီၢ်ဆိလီၤ တဲဝဲဒၣ်, ပှၤဖိသၣ်သ့ၣ်တဖၣ်န့ၣ် အိၣ်လၢ คลองเตย ဖဲဟီၣ်ကဝီၤဖဲအံၤန့ၣ်လီၤ. အဝဲတဲဝဲဒၣ်ကကးအံၤ သ့ၣ်ညါဘၣ်က့ၤဝဲဒၣ်လၢခံန့ၣ် ပှၤလၢအဘၣ်ဒိအမံၤလၢ ဝၣ်ဆံၣ်ဆူ တဂၤန့ၣ်ဒီး အဝဲကလဲၤဝဲဒၣ်လၢ 7-Eleven လဲၤယီၢ်ဝဲဒၣ်ဒီးလ့ၣ်ယီၢ်, ကလဲၤပှ့ၤတၢ်ဒီးသကိး အဃိသတးဒီးန့ၣ်ဒီး လဲၤဝဲဒၣ်လၢကျဲဃီ မ့ၢ်တုၤလံဧါဒုးတဲတဘၣ်ဘၣ်, တၢ်ကစီၣ်ဒုးတကွဲးဝဲဒၣ်ဘၣ်, တဲဝဲဒၣ်လၢအဝဲ ထံၣ်ဝဲဒၣ်ဒီးပှၤဖိသၣ်အနံၣ် 10 အဘီၣ်ကတၢၢ်တဂၤ တဒူၣ်အံၤ အိၣ်ဝဲဒၣ်လွံၢ်ဂၤယဲၢ်ဂၤအံၤန့ၣ် အတၢ်ဟဲဃ့အစ့ 10 တဲဝဲဒၣ်လၢ ဃ့ဟ့ၣ်ကွၢ်သးစ့နီၣ် 10 မး ကကးန့ၣ်န့ၣ်, ဘၣ်ဆၣ်သနာ်က့ဒီး ဝၣ်ဆံၣ်ဆူ တဂၤအံၤန့ၣ်ဒီး တၢ်တဟ့ၣ်အီၤ ခီဖျိလၢတဟ့ၣ်ဘၣ်အဃိသတးဒီးန့ၣ်ဒီး ပှၤယိၤကွဲးဝဲတဲဝဲဒၣ် ทำให้แก๊งเยาวชนไทยแกล้งด้วยการปั่นจักรยานแรงงานกัมพูชาที่ขี่มาหนี ဘၣ်လီၤအတၢ်န့ၣ်တုၤလၢ 7-Eleven မဲာ်ညါလံ. ဃ့ဝဲဒၣ်စ့တန့ၢ်ဘၣ်န့ၣ်ဒီး အဝဲကလၢထီၣ်ဝဲဒၣ် Cambodia ပိာ်ခွါတဂၤလ့ၣ်ယီၢ်န့ၣ် အယီၢ်ဝဲဒၣ်ပှၤတၢ်ပတၢၢ်ဝဲဒၣ်ကၢတလၢန့ၣ် နီၢ်စံၣ်ကွံာ်ဝဲဒၣ်ပှၤလ့ၣ်ယီၢ်တဆိန့ၣ်, တၢ်ကစီၣ်န့ၣ်ကွဲးက့ၤဝဲဒၣ်ဆူမဲာ်ညါတစဲးဖိ တဲဝဲဒၣ် Cambodia ခွါ ဝၣ်ဆံၣ်ဆူ ထံၣ်ဝဲဒၣ် ဟ့ၣ် ပှၤယီၢ်လ့ၣ်ယီၢ်လံဒီး အဝဲလူၤဝဲဒၣ်ယၤလဲၣ် တပျၢ်ညါန့ၣ် လူၤလူၤဝဲဒၣ်လူၤချုးသွါဒီး လူၤန့ၢ်က့ၤဝဲဒၣ်လ့ၣ်ယီၢ်ဝံၤဘျီန့ၣ် တဲဝဲဖဲကဟဲက့ၤကဒါက့ၤလီၤနၤ အပှၢ်တပျၢ်ညါန့ၣ် အဝဲနၢ်လ့ဃ့ဖိသၣ် လွံၢ်ဂၤယဲၢ်ဂၤန့ၣ် အပၢၢ်ထီၣ်လၢလဲၤတိၢ်တဘ့ၣ်ဒီးတဲဝဲ အနးတၢ်ပာ်လူၤဘျ့ၣ်ဘျံးဝဲဒၣ်သးတရိးဝဲဒၣ်သးကပၤ အစ့ၣ်တခံဂၤ အဆွဲသၢဂၤ အ့ဟ့ၣ် တၢ်ယီၢ်လၢယီၢ်ခိၣ်တလိၤလၢၤဒီး ပှၤလူၤလၢဃ့ကန့ၣ်လီၤ ပှၤကိးကိးဝဲယီၢ်ယီၢ်ကံၣ်ကံၣ်ကံၣ် တမ့ၢ်အကွဲးကမၣ်သးကလဲၣ်သ့ၣ်ညါဘၣ် ရံးကွံာ်ထံၣ်န့ၣ် တဲဝဲဒၣ်ပှၤဖိသၣ် လွံၢ်ဂၤယဲၢ်ဂၤ တၢ်ဒၢထိဒၢတဲာ်တၢ်ဂီၤကပၤချုးတထံၣ် တဲဝဲဒၣ် ခိၣ်သၣ်ဃံမ့ၢ်ဘၣ်ပှဲၤထံၣ်လဲၣ်သ့ၣ်ညါဘၣ် ဘၣ်ဒိဒီးဘၣ်ထံးဝဲဒၣ်ဖဲန့ၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး မ့ၢ်မၤက့ၤသးကလဲၣ်တဲတဘၣ်ဘၣ် တၢ်ကစီၣ်န့ၣ်ကွဲးဝဲတုၤဖဲန့ၣ်လီၤ. ဝံၤဘျီန့ၣ်ဒီး ယဆိကမိၣ်သးလၢပၢၤကီၢ်န့ၣ်ဒီး ကဘၣ်မၤနီၣ်မၤဃါက့ၤဝဲ တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်ကလဲၣ်ကလဲၣ်ကလဲၣ် ဝံၤဘျီန့ၣ်ဒီး အဝဲဒၣ်ကဘၣ်လူၤဃုကဒါက့ၤဝဲပှၤဖိသၣ်သ့ၣ်တဖၣ်န့ၣ်လီၤ. မၤတဘၣ်ဘၣ်တၢ်အံၤ ပှၤဖိသၣ်ဃ့က့ၤနံၣ်အဝဲ 10 ဒီးပှၤဖိသၣ်အညါဘီၣ်ကတၢၢ်အနံၣ် 10 က့ၤလီၤ. လူၤဆဲးဝဲဒၣ်တၢ်ဒူၣ်စဲးဃဲးကလး မၤတဘၣ်လၢၤဘၣ်တၢ်တခါအံၤ မ့ၢ်ဘၣ်တိလၢနၤလၢယၤဒီး ယဆိကမိၣ်သးပဘၣ်ပလီၢ်သးက့လီၤ က့မုၣ်ဒီးဟ့ၣ်လီၤကွံာ်ဃီ တၢ်တမ့ၢ်တၢ်အါတၢ်ဂီၢ်က့ဘၣ် တၢ် 10 က့လီၤ. ဘၣ်ဆၣ်နာ်က့ဒီး ယဆိကမိၣ်သးလၢ Cambodia ခွါဝဲန့ၣ်ဒီး တမ့ၢ်လၢကဘၣ်ဂီၢ်တဒူၣ်က့ဘၣ် တၢ်ဟဲကဲပှၤပျဲၢ် ဟဲဖံးတၢ်မၤတၢ်လၢပှၤထံပှၤကီၢ်က့လီၤ. ဒီးတယၤ ယဆိကမိၣ်သးဆိကမိၣ်ဝဲဒၣ်တတုၤဘၣ်မး လၢပှၤဖိသၣ်သ့ၣ်တဖၣ်အံၤ အတၢ်ကဒူၣ်စဲးဃဲးကကအံၤန့ၣ် ကတၢၢ်ကတၢၢ်ဘျီန့ၣ်ဒီး ပှၤတၢ်ဂဲၤအီၤတၢ်ဘၣ်ဒိသွါလဲၣ် တၢ်ဆဲးဂုာ်ဃံလၢအစ့ၣ်ချုးတထံၣ် ယဆိကမိၣ်သးမ့ၢ်နးတနးဒီးပတဲတဘၣ်ဘၣ် တၢ်ကစီၣ်န့ၣ်ဒုးတကွဲးဝဲဒၣ်လၢၤဘၣ် ဒီးခွံသရၣ်က့လီၤ သုတဘၣ်တၢ်နီတမံၤက့တဂ့ၤ ဒီးမ့မ့ၢ်ပှၤဖိသၣ်သ့ၣ်တဖၣ်န့ၣ်ဒုး အတၢ်ကမၣ်န့ၣ်ဒုး ယဆိကမိၣ်သးကန့ၢ်ဝဲပှၤဖိသၣ်အတၢ်ကမၣ်အမိၢ်လီၤ. မၤဒံးအဂၤမၤတဘၣ်ဘၣ် အိၣ်ဒၣ်ပှၤကဘၣ်ကိးမိၢ်ကိးပၢ်န့ၣ်ဒီး ဟဲသိၣ်လိနဲၣ်ယုၤက့ၤ အမိၢ်အပၢ်ဒီးမၢက့ၤကွၢ်သိၣ်က့ၤအဖိလီၤ. ဒီးတၢ်ဖိသၣ်ဒ်ဒီးနီၤ ပှၤကဘၣ်တဲကီးလၢခံန့ၣ်ဒီး မၤထီၣ်သုသးထံကါအံၤတဂ့ၤ ထံကါန့ၣ်လီၤ ယဆိကမိၣ်သးဒ်န့ၣ် မ့တမ့ၢ်ဘၣ်ခီန့ၣ်ဒီး မ့ၢ်ဘၣ်လီၤလၢထံးတိပူၤလီၤလၢဃိာ်ပူၤဒီး ကအိၣ်အနွံသီဃိးသီထဲန့ၣ်လီၤဒ်န့ၣ်မးနီၤ. အဝဲန့ၣ်ဒီးမ့ၢ်ဝဲဒၣ် ပှၤဖိသၣ်အနံၣ် 10 လၢအဒူၣ်စဲးဃဲးတဒူၣ်နီၤ ဃ့ပှၤစ့တန့ၢ်ဘၣ် လူၤဆဲးပှၤကညီဒီးဃဲး အတၢ်ကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.